ကဲ နံၤလၢအဂ့ၤနီၤ ကိးမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲး, ဒီးဃုာ်ဒီးသရၣ်သမါဖိဒိၣ်ကၢ်လံနီၤ, တနံၤညါခီအံၤ တၢ်ချံၣ်ဒိၣ်မးနီၤ, စးထီၣ်တၢ်ချံၣ် စးထီၣ်တလဲသးလၢမဟါတနံၤဒီး တနံၤညါ မဟါယတၢ်ညၣ်ဂိၢ်ထီၣ်ယၤက့ၤဒီး ဒီးဘၣ်တမုၢ်ကူးပၠး အီၣ်လီၤကသံၣ်ဒီး ကၠီၣ်မဲတန့ၢ်ဘၣ်မိၣ်သးမံ, အဃိန့ၣ် ယဟူးထီၣ်က့ၤဝဲဒီးဟဲ အဲၣ်ဒိးတဲလီၤလိာ်ကွဲ တၢ်ဂ့ၢ်တခါနီၤ video လၢ video clip ပူၤ, ဘၣ်မနုၤလဲၣ် ဆၢကတီၢ်တလါညါဒၣ်မ့ၢ်ခရံာ်အိၣ်ဖျဲၣ်လါနီၤ, ပှၤကိးဂၤဒဲးဟး campaign ဟး သူၣ်ဝံၣ်သးဆၢ, ဒီးမ့တမ့ၢ်ဟးမၤ ခရံာ်အိၣ်ဖျဲၣ်ပျးဒုးနဲၣ်တၢ်ဒုးနဲၣ်လၢတၢ်လီၢ်တတီၤဒီးတတီၤ, အဝဲန့ၣ်မ့ၢ်တၢ်သးခုအလါန့ၣ်လီၤနီၤ. ဒီးလၢတၢ်န့ၣ်အဃိန့ၣ် ယအဲၣ်ဒိး ဟဲတဲဘၣ်ဃး ပှၤမၤကူး လွံၢ်ဂၤအဂ့ၢ်တစဲးဖိနီၤ, အဝဲဒၣ်ယဆိကမိၣ်လၢသုကနၢ်ဟူဘၣ်လီၤ, ပှၤအါဂၤကနၢ်ဟူဘၣ် ပှၤကိးဂၤဒဲးကနၢ်ဟူဘၣ်, ယကွၢ်တၢ်အဲၣ်ကျၢၤသးဒံးဘၣ်ပှၤ ဘၣ်တမုၢ်မဲာ်တံတၢနၤဒ့ပူၤကံ, တၢ်လၢပှၤမၤကူး စံးတၢ်န့ၣ် အဝဲသ့ၣ်န့ၣ် ကၠီၣ်တဲၣ်ကိးဝဲလၢ โหราจารย์, โหราจารย์ စံးတၢ်န့ၣ် ပှၤထိၣ်မုၢ်ဒွးလါ ပှၤကူၣ်ဘၣ်ကူၣ်သ့န့ၣ်လီၤနီၤ, အအိၣ်ဝဲဒၣ်လၢမုၢ်ထီၣ်တခီ, လၢမုၢ်ထီၣ်ဒီးမ့ၢ်ကီၢ်ဖဲလဲၣ်တဘ့ၣ်လဲၣ်ဒုး တၢ်တကွဲးဝဲလီၤတံၢ်လီၤဆဲးက့ဘၣ်ဒီး ပတဲတသ့က့ဘၣ်, တၢ်လၢမုၢ်ထီၣ်တခီန့ၣ် အဝဲဒၣ် ယိၤကိးဝဲဒၣ်လၢ ตะวันออก န့ၣ်နီၤ, တၢ်တပာ်န့ၣ် အိၣ်ဒီး ตะวันออก လၢတၢ်ခၢၣ်သး အိၣ်ဒီးလၢတၢ်ခံကၠီၤတပၤနီၤ, မုၢ်ထီၣ်ခၢၣ်သး မုၢ်ထီၣ်လၢအခံကၠီၤတပၤနီၤ, လဲၤသးဒ်န့ၣ်နီၤ, ဒီး တၢ်စံးဝဲဒၣ် ပှၤကူၣ်ဘၣ်ကူၣ်သ့လွံၢ်ဂၤန့ၣ် တမ့ၢ်လၢအအိၣ်တပူၤဃီဘၣ်နီၤ, ပှၤထိၣ်မုၢ်ဒွးလါလွံၢ်ဂၤန့ၣ် ပှၤမၤကူးန့ၣ်ဂၤ ဒီးဖဲလၢ အဝဲထံၣ်ဘၣ်ဆၣ်လီၤလးတဖျၢၣ်လၢအိၣ်ဒီးအမဲၢ်ကိဖးထီဒီးကပီၤဒိၣ် လီၤကစဲးဒီးအမဲၢ်ကိဖးထီန့ၣ် တၢ်လီၤဆီလီၤလးဘၣ်အဝဲသ့ၣ်ဒိၣ်မးဒီး အဝဲဒၣ်န့ၣ် ဘၣ်ထိၣ်မုၢ်ဒွးလါဘၣ်ဒွးဝဲဒၣ်န့ၣ်လီၤ. အိၣ်လၢအတၢ်ဒွးအတၢ်ဂ့ၢ်ပူၤ ယဆိကမိၣ်သးကဒ်သိးပှၤဒွးတၢ်ခဲခါအံၤ အိၣ်တဆူးတဆူးတဆူး မ့ၢ်မုၢ်ထီၣ်လါလီၤ မ့ၢ်တၢ်မၤသးဒ်လဲၣ်ဒ်လဲၣ် ကမ့ၢ်ဒ်န့ၣ်နီၤ. ဒီးတၢ်စံးဝဲဒၣ်တဂၤဂၤလၢဒွးန့ၣ်လီၤ ပှၤလွံၢ်ဂၤန့ၣ် ဒွးဝဲဒၣ်န့ၣ် တၢ်ဖျါထီၣ်လၢစီၤပၤကဟဲအိၣ်ဖျဲၣ်ထီၣ်အသီတဂၤန့ၣ် ဒီးဘၣ်လဲၤဃုလၢလီၤ စီၤပၤကအိၣ်ဖျဲၣ်ထီၣ်သီတဂၤဒီး ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဆူၣ်သးဂဲၤ အိၣ်စ့ၢ်ကီးဒီးတၢ်ထူးတၢ်တီၤစ့ၢ်ကီး, ဒီးအဝဲကယၢကယဲထီၣ်သး ကတီၤထီၣ်အကီၤလၤအူး ဘၣ်လဲၤထီၣ်လၢမဲးမုၢ်ခိၣ်န့ၣ် အဝဲသ့ၣ်ကဘၣ်သိဝဲကီၤလၤအူး, သိလၢကသ့ၣ်ဒ်ကသ့ၣ်မၤတပ့ၢ်ဘၣ် ဒီးကီၤလၤအူဟီတီတၢ်န့ၣ်အါယံၤ, ဒီးတၢ်ကွံထီၣ်ဝဲတၢ်အီၣ်တၢ်အီ ဆ့ကူယၣ်သီ တၢ်ပံလံပိလိၣ် ထံဖိနိဖိ ကယဲၢ်တၢ်လၢ ကီၤလၤအူဆၣ်မ့ၢ်ဂ့ၤ အဝဲကစၢ် တၢ်အီၣ်မ့ၢ်ဂ့ၤ တီထီၣ်ဝဲ, ဒီးဒၢးထီၣ်ဝဲန့ၣ် လၢာ်ဝဲဒၣ်န့ၣ်လီၤ. လဲၤတုၤလၢကျဲ ရိဖှိၣ်တဘျီဃီန့ၣ် အဝဲသ့ၣ်လဲၤတိလီၤညီသးလွံၢ်ဂၤန့ၣ်, တိလီၤသးလွံၢ်ဂၤဒီး တိၢ်နီၣ်လိာ်သးန့ၣ်ဒီး သံဒီးသံကွၢ်လိာ်သး နဟဲနကလဲၤလၢလဲၣ် တဲဝဲဒၣ် ဆၣ်တဖျၢၣ်အံၤအဃိန့ၣ်လီၤ. ပဒွးတၢ်အံၤန့ၣ် ဖျါထီၣ်ဆၢလၢစီၤပၤကဟဲအိၣ်ဖျဲၣ်ထီၣ်အသီတဂၤ, လၢန့ၣ်တဂၤဒီး အတၢ်ဒွးဒ်သိးသိး, လၢန့ၣ်တဂၤအတၢ်ဒွးဒ်သိးသိး, အဃိန့ၣ် ပှၤလွံၢ်ဂၤန့ၣ် စးထီၣ်လဲၤဝဲတၢ်ပီၢ်လီၤဝဲဒၣ်အခံန့ၣ်လီၤ. ဒီးဖဲလၢအလဲၤတၢ်ဒ့စၢၤန့ၣ် အါနံၤအါသီ အါနွံ အါလါ ပကတဲမးဒ်န့ၣ်နီၤ. ဒီးတၢ်ကဘၣ်လဲၤဖးယံာ်ညါဒီး ကဘၣ်လၢလါယလီၤနီၤ, ကဘၣ်တလါခံလါသၢလါလၢဖီခိၣ်ဒံး ယဆိကမိၣ်နီၤ. မ့ၢ်တဲလၢတၢ်ဒ့စၢၤတနီၤနီၤ တဲဝဲဒၣ် တၢ်ဘၢၣ်စၢၤဘၣ်လဲၤတၢ်ယံာ်မ့ၢ်သၢလါတနီၤတဲဃုလါဒီး တယာ်တဘၣ်ဘၣ်နီၤ, တၢ်အုၣ်သးလီၤတံၢ်လီၤဆဲးတအိၣ်ဘၣ်. ဘၣ်ဆၣ်နာ်က့ ယကတဲညီလၢ လဲၤတၢ်ယံာ်လၢအလါဒီး တဘျုးနွံညါန့ၣ်လီၤ. ဒီးဖဲတၢ်လဲၤကျဲခါန့ၣ် အဝဲတၢ်မၤသးလၢ ပှၤမၤကူး ပှၤကူၣ်ဘၣ်ကူၣ်သ့လၢအဝဲတဂၤန့ၣ် အကီၤလၤအူးဒီး လီၤဃံသံဝဲဒၣ်န့ၣ်လီၤ. ကီၤလၤအူမၤတပ့ၢ်လၢၤဘၣ်. ဒီးအခီၣ်ဒီးဆါပၠး အဝဲဒၣ်န့ၣ် အကီၤလၤအူသံကၠိၣ်သူဘၣ်န့ၣ် ဒီးတဘျီဃီဒီး အဝဲသံကွၢ်ဝဲဒၣ်အတံၤသကိးလၢ အကီၤလၤအူအိၣ်ဒံးသၢဂၤန့ၣ်, တဲဝဲဒၣ်မ့ၢ်နမၤစၢၤယၤကသ့ယါတံၤသကိး, ဒီးအပှၤသၢဂၤတဲဆၢကဒါက့ၤအီၤလၢ ယမၤစၢၤနၤတသ့ဘၣ် ဝံသးစူၤလီၤ. ထဲလၢပတၢ်ဖိတၢ်လံၤဒီးပနီၢ်ကစၢ်အံၤန့ၣ် အဝဲပဘၣ်လဲၤတၢ် ကီၤလၤအူဘၣ်တီပှၤကီကီခဲခဲအဃိသတးန့ၣ် ပမၤစၢၤနၤတသ့ဘၣ်. မ့ၢ်သ့မ့ၢ်ဘၣ်န့ၣ် က့ၤကဒါက့ၤလၢနလီၢ်ခံတကပၤန့ၣ် ကဘူးဒၣ်ဃီနီၤ. နမ့ၢ်ထးလဲၤဒီးဆူအမဲာ်ညါန့ၣ်နီၤ တၢ်ဒ့စၢၤအယံၤဒိၣ်မး လၢကကဲထီၣ်တၢ်ကီတၢ်ခဲဘၣ်ဖုးလၢနဂီၢ် ဒီးလၢနသးသမူအဂီၢ်န့ၣ်လီၤနီၤ. တၢ်ပှၤလွံၢ်ဂၤန့ၣ် အဝဲကၠီဝဲဒၣ် တၢ်ဟ့ၣ်လွံၢ်မျိုးလီၤ. တၢတဂၤန့ၣ် ကၠီဝဲထူ, ခံတဂၤန့ၣ် ကၠီဝဲလီၤဘၣ်, သၢတဂၤန့ၣ် အဝဲကၠီဝဲတၢ်နၢမူ မံၤလၢမူရၤနီၤ, လၢတၢ်ဖိနၢမူစီၤပၤအကၠိၣ်နီၤ, ဝဲလဲၤမၤဘူၣ်ဝဲ တၢ်နၢမူခံဂၤ, လၢကတၢၢ်တဂၤန့ၣ် ဝဲကၠီဝဲလွံၢ်ဂၤတဂၤန့ၣ် ကၠီဝဲလၢလၢလုၢ်ဒိၣ်ပှ့ၤဒိၣ်လၢအဂ့ၤ လၢတီမျါတဖျၢၣ် လုၢ်ဒိၣ်ပှ့ၤဒိၣ်ဒိၣ်မးန့ၣ်လီၤ. ဒီးဖဲန့ၣ်န့ၣ် အဝဲတံၤသကိးသၢဂၤန့ၣ် လဲၤတၢ်ဆူအမဲာ်ညါန့ၣ်လီၤ. ဘၣ်ဆၣ်အဝဲန့ၣ် လၢကက့ၤကဒါက့ၤဆူအဟံၣ်အဃီလၢအလီၢ်ခံန့ၣ် အဝဲတက့ၤဝဲဒၣ်ဘၣ်နီၤ, ဃုထၢဒီးဆၢတဲာ်လီၤသးလၢကလဲၤဝဲတုၤလၢစီၤပၤအအိၣ်ဒီးကလဲၤကၠီန့ၢ်ဝဲလၢၢ်တဖျၢၣ်ဒီးကမၤဘူၣ်ဝဲစီၤပၤလၢအိၣ်ဖျဲၣ်ထီၣ်သီတဂၤအံၤန့ၣ်လီၤန့ၣ် အဝဲစးထီၣ်ဟးဝဲလီၤနီၤ. တၢ်ဖိတၢ်လံၤလၢအတလိၣ်ဘၣ်ဃၢ လၢအတလိၣ်ဘၣ်သ့ၣ်တဖၣ်န့ၣ် အဝဲတၢ်ကွံာ်ဝဲ အလိၣ်ဆံးသ့ၣ်တဖၣ်န့ၣ် အဝဲလဲၤကၠီက့ၤတၢ်လၢအလိၣ်ဒိၣ် မ့ၢ်တၢ်အီၣ်မ့ၢ်ထံဒီး လၢၢ်လုၢ်ဒိၣ်ပှ့ၤဒိၣ်ထဲတဖျၢၣ်န့ၣ်လီၤ. အဝဲဒၣ် တၢ်စံးဝဲဒၣ် အဝဲစးထီၣ်ဒီးလဲၤဝဲဒၣ်လၢအခီၣ်န့ၣ်လီၤ. ပှၤကီၤလၤအူဝဲဒၣ် ကီၤလၤအူဒၣ် အခါခီၣ်ဖးချ့က့ၤဒီး နဒုးစံၣ်မးစံၣ်သ့ဒံး အဝဲလဲၤလဲၤလဲၤခီဂာ်ဝဲဒၣ်မဲာ်မုၢ်ခိၣ်မတၤဒုလဲၣ်န့ၣ်ဒီး လီၤဘှံးလီၤတီၤဝဲဒၣ် ဒီး အတၢ်အီၣ်တၢ်အီန့ၣ် လၢာ်ဖုးဝဲဒၣ်လၢကျဲဒီး အထံဖိနိဖိသ့ၣ်တဖၣ်န့ၣ် လၢာ်ဝဲန့ၣ်လီၤ. ဒီးအဝဲလီၤဘှံးလီၤတီၤဒိၣ်မး ဒီးလၢကက့ၤကဒါက့ၤဆူအလီၢ်ခံ အဂီၢ်န့ၣ် ဝဲတက့ၤဘၣ်ဃုထၢဝဲ တူၢ်နးသး ဘၣ်လဲၤမံလၢကျဲမ့ၢ် ပှဲၤနံၤပှဲၤသီပှဲၤနွံလၢာ်ဒီး ပဒွးတဘၣ်လၢၤဘၣ်နီၤ, ဟးလၢခီၣ်ဒီးကဘဲဝဲစဲးဖိဒီး အဝဲလဲၤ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  တၢ်စံးဝဲဒၣ်တၢ်တုၤညီလၢဝ့ၢ်တဖျၢၣ်အံၤနၤ, တုၤလၢဝ့ၢ်တဖျၢၣ်န့ၣ် ဝဲနုာ်လီၤဒီးဃုအီၣ်ဃုအီက့ၤတၢ်အီၣ်တၢ်အီ ဒီး ဃုအီၣ်ဒီးထံအိၣ်ဘှံးအိၣ်သါဝဲ ဖဲန့ၣ်, ဒီးဖဲဝဲဟး ဝ့ၢ်ဝီၤဟးကွၢ်ထံကွၢ်ဆးတၢ်ဆၢကတီၢ်န့ၣ်နီၤ, ထံၣ်ဝဲဒၣ် ကုၢ်တဂၤလၢအဘၣ်တၢ်မၤအၢမၤနးအီၤ မၤဒၢၣ်အီၤ, ဒီးတၢ် မၤဒၢၣ်က့ၤ မၤတရီတပါက့ၤ ကုၢ်ပိာ်မုၣ်တဂၤန့ၣ်, အဃိသတးန့ၣ် အဝဲဃ့ဝံသးစူၤဝဲလၢပှၤကမၤစၢၤအီၤဒီးပှၤတဂၤမးတကွၢ်အမဲာ်ဘၣ်. အကစၢ် ကုၢ်လၢအပှ့ၤဝဲတဂၤန့ၣ် ပကိးလၢကုၢ်အကစၢ်မ့ၢ်နီၤ. ကုၢ်ကစၢ်တဂၤန့ၣ်ဒီး အသူၣ်တဂ့ၤသးတဝးဘၣ်, တၢ်စံးဝဲအသူၣ်အၢသးသီဒိၣ်မးလီၤ. အကုၢ်ကိးဒံကိးဂၤန့ၣ် မၤဝဲဒ်န့ၣ်ကိးဂၤဒဲးလီၤ, လီၤဆီဒၣ်တၢ်တၢ်တဂၤအံၤန့ၣ် အဝဲမၤဆူးမၤဆါဝဲ မၤဒၢၣ်မၤလီၢ်ဝဲ အချၢဃံန့ၣ်အိၣ်ထဲ အနီၣ်တီနီၣ်ဖျ့အလီၢ်လီၤ. တၢ်စံးဝဲဒ်န့ၣ်နီၤ. ဒီးတဘျီဃီန့ၣ် ပှၤမၢ်ကူးတဂၤန့ၣ် လၢအလဲၤ လွံၢ်ဂၤတဂၤလၢအလဲၤကဒါက့ၤလၢတၢ်လီၢ်ခံတဂၤန့ၣ် ထံၣ်ဝဲဒၣ်နၤ, ထံၣ်ဝဲဒီးသးကညီၤဘၣ်ဝဲဒိၣ်မးလီၤ. ဒီးကထုးထီၣ်လၢလၢအထၢၣ်ပူၤ ကွၢ်လီၤဝဲဒၣ်ဒီး လၢတဖျၢၣ်ယဘၣ်လဲၤကၠီန့ၢ်စီၤပၤနီၤ, ယဘၣ်လဲၤမၤဘူၣ်စီၤပၤ, ဒီးဆှံလီၤကဒါက့ၤဝဲ ဒီးကွၢ်ကဒီး ကုၢ်ပိာ်မုၣ်တဂၤလၢဘၣ်တၢ်မၤအၢမၤနးအီၤ ဘၣ်တၢ်တီဘၣ်တၢ်မၤဒၢၣ်အီၤတဂၤန့ၣ်, အဝဲန့ၣ် ထုးထီၣ်က့ၤအလၢၢ်တဖျၢၣ်, ဒီးထုးထီၣ်က့ၤအလၢၢ်တဖျၢၣ်ဘျီဒီး ဆၢတဲာ်လီၤသးလၢ မၤမ့ၢ်သ့ဒီးသးကမၤကၠီန့ၣ်လီၤ. ဒီးအဝဲလဲၤဃီၤဝဲဆူ ပှၤပှ့ၤကုၢ်တဂၤန့ၣ်အိၣ်န့ၣ်, တဲဝဲဒၣ် ဒီပုၢ်ဝဲၢ်ကကိးထီၣ်ဝဲ ဒီပုၢ်ဝဲၢ်ဒီခွါ မ့တမ့ၢ်ကစၢ်ဧၢဒီး ဝဲပှၤတသၢဆၢန့ၣ် တဲတၢ်မုာ်ဂ့ၤမးနီၤ, နကုၢ်တဂၤအံၤနီၤ မ့ၢ်နကဆါယ့ၢ်ဆံးအါလဲၣ် ယကပှ့ၤအီၤတထံၣ်မး, ဒီးတုၤလၢမ့ၢ်ယပှ့ၤအီၤမ့ၢ်ဝံၤန့ၣ်နီၤ, နကဘၣ်ဒုး နကဘၣ်ပျၢ်သဘျ့ကွံာ်အီၤဒီး မ်သုတမ့ၢ်လၢနကုၢ်လၢတဂ့ၤတစိၤသးန့ၣ် နအၢၣ်လီၤယၤဘူၣ်ဧါ. အဝဲတဂၤဃီ နစ့မ့ၢ်အိၣ်ဒီးပှ့ၤဒီး တလိၣ်ဘၣ်, တုၤမ့ၢ်နဟ့ၣ်စ့ဘျီန့ၣ် ယတမၤဃုတၢ်နီတမံၤဘၣ် တစိၤသးန့ၣ် အဝဲကဲက့ၤပှၤလၢသဘျ့ဒိးန့ၢ်တၢ်သဘျ့တမ့ၢ်လၢကုၢ်လၢၤဘၣ်န့ၣ်လီၤ. တဘျီဃီန့ၣ် ပှၤတဂၤဒီးထုးထီၣ်ပၠးဝဲလၢအလၢၢ်တီမျၢ်တဖျၢၣ်န့ၣ်ဒီး အိၣ်အကုၢ် ပှၤပှ့ၤကုၢ်ကစၢ်တဂၤထံၣ်ဃီၤဝဲဒီး သူၣ်ခုသးခု ဂုၢ်လီၤကရီပျ့န့ၢ်ဝဲဒီး ဆီၣ်ဃီၤက့ၤဝဲဒၣ် ကုၢ်ပိာ်မုၣ်တဂၤလၢပှၤမၢ်ကူးတဂၤန့ၣ်အအိၣ်န့ၣ်ဒီး တဲဝဲက့ၤက့ၤကွဲကွံာ်ကီး ကဲဒၣ်က့ၤနကုၢ်လံ, တမ့ၢ်ယကုၢ်လၢၤဘၣ်. ကွၢ်ဖဲနကမၤနကအီၣ်ဒ်လဲၣ်ဒ်လဲၣ် နကတီနကဖျ့တဘၣ်ဃးယၤဘၣ်, နကမၢအီၣ်သၢအီၣ်ဧါ. ဒီးဘၣ်ဆၣ်သနာ်က့ ပှၤမၢ်ကူးတဂၤန့ၣ် တဲဆၢအီၤလၢ ယပှ့ၤအီၤဒ်သိးလၢယကပျၢ်ဖျဲးအီၤ, ယကဒုးထူၣ်ဖျဲးအီၤ, ယကဘၣ်သးလၢထံၣ်လၢအဝဲအိၣ်က့ၤဒီးတၢ်သဘျ့န့ၣ်လီၤ. တမ့ၢ်လၢယကမၢအီၣ်ဘၣ်. ဒီးဖဲန့ၣ်ဒီး ကုၢ်ပိာ်မုၣ်တဂၤန့ၣ် တၢ်စံးဝဲ အဝဲဃုထၢဝဲဒၣ်လၢကပီၢ်ဝဲ ပှၤမၢ်ကူးတဂၤန့ၣ် အခံလီၤ. ဘၣ်မတၤလဲၣ် တၢ်မၤထူၣ်ဖျဲးအီၤ အသးသမူန့ၣ်လီၤ. ဒီးဘၣ်ဆၣ်ပှၤမၢ်ကူးတဂၤန့ၣ် ပှၤမၢ်ကူးလွံၢ်ဂၤတဂၤန့ၣ် တဲအီၤလၢ တမ့ၢ်လၢယကပှ့ၤနၤလၢနကဘၣ်ပိာ်ယခံဘၣ်. ယပှ့ၤနၤ ဒ်သိးလၢနကဒိးန့ၢ်က့ၤတၢ်သဘျ့ မ်နသုတကဲဘၣ်ကုၢ်လၢၤနီတဘျီတဂ့ၤန့ၣ်လီၤ. ဒီးတၢ်ပိာ်မုၣ်တဂၤန့ၣ်ဒီး တီၤလီၤကဒွံကျိာ် ဒီးစံးဘျုးစံးဖှိၣ်ဝဲဒၣ် ချံးလီၤခီၣ်မး ဘါလီၤဝဲဒီးစံးဘျုးစံးဖှိၣ်ဝဲလၢအတၢ်မၤထူၣ်ဖျဲးက့ၤ အသးသမူမၤထူၣ်ဖျဲးက့ၤ မ့ၢ်တန့ၢ်ဘၣ်န့ၣ် တုၤဒၣ်လဲာ်လၢတၢ်ကဘၣ်တၢ်မၤသံအီၤသ့ၣ်သ့ၣ်ဧါ, ဘၣ်မနုၤလဲၣ် ပှၤမၤဒၢၣ်မၤလီၤန့ၣ် ဘၣ်ဒိဘၣ်ထံးရးဒိၣ်မး. ဒီး ဖဲန့ၣ်န့ၣ် ဝဲ ပှၤခံဂၤန့ၣ်လီၤဖးလိာ်သးလီၤ. ကုၢ်တဂၤဒီးပှၤမၢ်ကူးတဂၤဒီး စးထီၣ်အတၢ်လဲၤဒီးလဲၤကဒီးဝဲဒၣ်န့ၣ်လီၤ. လဲၤ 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 လဲၤကးတဖးယံာ်ညါနီၤ တဘျုးနံၤတဘျုးသီသ့ၣ်ညါဘၣ် တၢ်စံးဝဲလၢတၢ်လဲၤပူၤန့ၣ် အိၣ်မးဒီးတၢ်ကီတၢ်ခဲ တုၤဒၣ်လဲာ်အခီၣ်ညါသးန့ၣ် အဘ့ၣ်န့ၣ်အုၣ်ဝဲဒၣ် လီၤအီၤ ဒီး တဲဒၣ်တၢ်နဟးယံာ်ယံာ်လၢမဲာ်မုၢ်ခိၣ်ဒီး နခီၣ်ဒီးကညီၤနၤ ခီၣ်ညီၤထီၣ်ညီၤထီၣ်ဒၢဖံထီၣ် တုၤဒၣ်လဲာ်အဝဲပိာ်မုၣ်ပိာ်ဖးဒီးအုၣ်ဒီးအဘ့ၣ်န့ၣ်လီၤအီၤဝဲ ဟးဝဲ ဟးက့ၤဝဲပိာ်ဘူၣ်ပိာ်ဘူၣ်န့ၣ်လီၤ. ဒီး တၢ်စံးဝဲဒၣ်တၢ်တယံာ်က့ဘၣ်နီၤ ဘၣ်မတၤလဲၣ် ဆၣ်တဖျၢၣ်န့ၣ်ဆှၢအီၤလၢမုၢ်နၤ, ဆၣ်တဖျၢၣ်န့ၣ်ဆှၢအီၤဒီး အဝဲလဲၤဝဲ လဲၤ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 ဝဲဒီး တုၤဝဲလၢအတုၤလၢ ဝ့ၢ်ဘ့းသလ့ၤဃ့ၣ်အပူၤန့ၣ်လီၤ. မ့မ့ၢ်အတံၤသကိးသၢဂၤလၢအဟဲကၠီၣ်ထူလီၤဘၣ်မူရၣ်န့ၣ် မၤဘူၣ်ကစၢ်ခရံာ်ဝံၤဘျီဒီး အဝဲက့ၤကဒါက့ၤဝဲဒၣ်န့ၣ်လီၤ. ဒီးမ့မ့ၢ်လၢအဝဲဟးလၢခီၣ်တဂၤန့ၣ် ပှၤမၢ်ကူးလွံၢ်ဂၤတဂၤန့ၣ် လဲၤဒီးသံဒီးသံကွၢ်ဝဲဒီး ဆၣ်တဖျၢၣ်န့ၣ်အိၣ်ပတုာ်မဲာ်ကလါဒီးဖဲ အဝဲဒၣ်ဟံၣ်တဖျၢၣ်အဖီခိၣ်န့ၣ်ဒီး အဝဲလဲၤနုာ်ဃီၤဒီး အသူၣ်ဘၣ်ဒိ အသးဘၣ်ဖှီၣ်ဒိၣ်မးနီၤ တၢ်စံးဝဲဒၣ်နီၤ. ဘၣ်မနုၤလဲၣ် တၢ်ဟ့ၣ်တခါလၢလုၢ်ဒိၣ်ပှ့ၤဒိၣ်လၢအအဲၣ်ဝဲဒိၣ်ကတၢၢ်ဒီး ပၢ်လုၢ်ဒိၣ်ပှ့ၤဒိၣ်ဝဲတဖျၢၣ်န့ၣ် အဲၣ်ဒိးလဲၤဟ့ၣ်စီၤပၤ လၢအိၣ်ဖျဲၣ်ထီၣ်သီတဂၤ ဘၣ်မတၤဒ်လဲၣ် အခါခါအံၤန့ၣ် အတၢ်တအိၣ်လၢၤ ဒီးတၢ်တအိၣ်လၢၤဘၣ်ဒီးမၤဒ်လဲၣ်နီၤ တၢ်အံၤ အဝဲဒီး လဲၤတီၤလီၤဝဲဒၣ်လၢ အဝဲစီၤပၤလၢအမ့ၢ်ဖိသၣ်ယ့ၣ်ၡူးအမဲာ်ညါန့ၣ်ဒီး အဝဲလီၣ်ဖျါထီၣ်ဝဲဒၣ်အတၢ်သူၣ်အုးသးအုး ဒီးအသးဘၣ်ဒိ ဒီး ပတဲယလဲၣ် ဟီၣ်ဟ့သးဝဲဒၣ်နီၤ ဟီၣ်ဟ့သးဝဲ မ့မ့ၢ် နီၢ်မၤရံဒီးစီၤယိၤသးန့ၣ် ကျဲးစၢးကတိၤမုၢ်ထီၣ်က့ၤအသး ဘၣ်ဆၣ်သနာ်က့ အဝဲတဆိကတီၢ်ဘၣ်မးနီၤ ဒီး ဘါလီၤဝဲဒၣ်ကစၢ်ခရံာ်ဒီး ဃ့ကညးဝဲဒၣ် မ်စီၤပၤတူၢ်လိာ် နကု အတၢ်ဘူၣ်ထီၣ်ဘါထီၣ်နၤတက့ၢ်နီၤ ဘၣ်မတၤဒ်လဲၣ် တဲပၠးဝဲဒၣ်ဟဲလၢကျဲန့ၣ် တၢ်ကဲထီၣ်သးဒ်လဲၣ်ဒ်လဲၣ်ဒ်လဲၣ်နီၤ ဘၣ်မနုၤလဲၣ် ယဟဲထီၣ်ကၠီလၢတဖျၢၣ်အံၤန့ၣ် လၢယကဟ့ၣ်နၤလီၤ ယကဟဲမၤဘူၣ်နၤလိၤလိၤလီၤ ခီဖျိလၢယကီၤလၤအူဒီးသံလၢကျဲ ဒီးယဟဲထံၣ်ဒီးပှၤလၢအဘၣ်တၢ်မၤအၢမၤနးအီၤ ယပှ့ၤက့ၤအီၤလၢကု လၢလၢတဖျၢၣ်အံၤအဃိန့ၣ်လီၤ. ဝံသးစူၤစီၤပၤတူၢ်လိာ်ဘၣ် နကုအတၢ်ဘူၣ်ထီၣ်ဘါထီၣ်နၤတက့ၢ်နီၤ. ဒီးတုၤမ့ၢ်လၢတဲဝဲဒ်န့ၣ်ဝံၤဘျီဒီး ဂဲၤဆၢထၢၣ်ဃၣ်က့ၤအသးဒီး အဝဲက့ၤကဒါက့ၤဝဲဒၣ်န့ၣ်လီၤ. ဖဲဟးထီၣ်လၢတၢ်ချၢဃာ်န့ၣ် အဝဲဒၣ်နၢ်ဟူဝဲတၢ်ကလုၢ်သီၣ်ထီၣ် လၢနၢ်ပူၤန့ၣ် သီၣ်မးစဲးစဲးလီၤနီၤ. တဲဝဲဒၣ် နဟ့ၣ်ယၤလၢတၢ်လၢအဂ့ၤကတၢၢ် ဒီးတၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်လံန့ၣ်လီၤ. နဟ့ၣ်ယၤတၢ်လၢအဂ့ၤကတၢၢ်ဒီးတၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်လံန့ၣ်လီၤ. မ့ၢ်တုၤဖဲအဝဲနၢ်ဟူတၢ်ကတိၤတဖျၢၣ်န့ၣ် တၢ်မၤသးလၢအဝဲန့ၣ် အသးမုာ် အဒိးန့ၢ်တၢ်သူၣ်မံသးမုာ်ဒီး အဝဲအိၣ်က့ၤဒီးတၢ်ဂံၢ်တၢ်ဘါ တဘျီဃီန့ၣ် အဝဲတၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်အုးသးအုးန့ၣ် လီၤမၢ်ကွံာ်တထံၣ်ဃီလၢအပူၤဒီး အဝဲဒိးန့ၢ်က့ၤတၢ်သးခုဒီး က့ၤက့ၤဝဲဒၣ်လၢဟံၣ်လၢပှဲၤဒီးတၢ်နံၤကမှံန့ၣ်လီၤ. ဒီပုၢ်ဝဲၢ်သ့ၣ် တၢ်စံးဝဲဒၣ်ဒ်န့ၣ် ဒီးတၢ်လၢကဲထီၣ်တၢ်အဒိအတဲာ်လၢပဂီၢ်န့ၣ် ပကစၢ်ခရံာ်လိၣ်ဘၣ် လၢပကတူၢ်လိာ်အတၢ်ဟဲအိၣ်ဖျဲၣ်ထီၣ်က့ၤ ဒ်လဲၣ်တကလုာ်လဲၣ်နီၤ. မ့မ့ၢ်လၢပတၢ်ထူးတၢ်တီၤ မ့ၢ်အိၣ်ဒီး ပကဟ့ၣ်လၢတၢ်ထူးတၢ်တီၤ, မ့မ့ၢ်လၢပမၤစၢၤမ့ၢ်သ့ဒီး ပကမၤလၢပစု လၢတၢ်ဖံးတၢ်မၤ, ပမ့ၢ်ထံၣ်ပှၤဖှီၣ်ဖိယာ်ဖိလၢလိၣ်ဘၣ်ပတၢ်မၤစၢၤဒီး ပကြၢးမၤစၢၤအီၤနီၢ်ကီၢ် ပတကြၢးလဲၤကပာ်အီၤဘၣ်. ဝဲဒၣ်တၢ်ဒိလၢကဲထီၣ်သးလၢပဂီၢ်, ဒီးတၢ်လၢအရ့ဒိၣ်ကတၢၢ်န့ၣ် မ့ၢ်ဒၣ်သးအတၢ်ဘူၣ်ထီၣ်ဘါထီၣ်န့ၣ်လီၤ. တၢ်လုၢ်ဒိၣ်ပှ့ၤဒိၣ်ကစၢ်အံၤတကွၢ်ဘၣ်နီၤ, လၢဒီးတၢ်မျၢ်တသးလီဝဲဘၣ်. ဂ့ၤန့ၢ်တၢ်အံၤလၢကစၢ်ယ့ၣ်ၡူးမဲာ်ညါ မ့ၢ်လၢပသးအတၢ်ဘူၣ်တၢ်ဘါန့ၣ်လီၤ. ပမ့ၢ်ဘူၣ်ထီၣ်ဘါထီၣ်လၢပသူၣ်ဒီဖျၢၣ်သးဒီဖျၢၣ်န့ၣ် အဝဲန့ၣ် ပမၤတၢ်တမံၤမံၤဂ့ၤဂ့ၤ, ပကလဲၤဖီအီၣ်ကသူမ့ၢ်ဂ့ၤ, ပကသ့ဃၢၤလီခီမ့ၢ်ဂ့ၤ, ပကဟ့ၣ်ပှၤတၢ် pressure မ့ၢ်ဂ့ၤ, ပဟးသးဝံၣ်သူၣ်ဝံၣ်သးဆၢတၢ်မ့ၢ်ဂ့ၤ, ပခိးတူၢ်လိာ်ပှၤလၢကဟဲဆၢဂ့ၤဆၢဝါပှၤမ့ၢ်ဂ့ၤ, ပမ့ၢ်မၤလၢတၢ်သူၣ်ဒီဖျၢၣ်သးဒီဖျၢၣ်န့ၣ်မ့ၢ်ဒၣ် ပတူၢ်လိာ်လံ ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်လၢတနံၤညါအံၤလံန့ၣ်လီၤ. အဝဲ ပတဲဒ်လဲၣ် မၤသးဒ်သိးပှၤမၤကူးလွံၢ်ဂၤတဂၤလၢ အဝဲဟဲတုၤကွံာ်လၢတၢ်လီၢ်ခံဒီး အတၢ်တအိၣ်ဒီးနီတမံၤလၢၤဘၣ်. အဃိသတးန့ၣ် ဘၣ်ဆၣ်သနာ်က့ ကစၢ်ယွၤ ကစၢ်ယ့ၣ်ၡူးခရံာ်အကလုၢ်သီၣ်ထီၣ် မ့ၢ်ဒၣ်ကစၢ်ယွၤကလုၢ်ဂၤသ့နီၤ, နဟ့ၣ်လံယၤတၢ်လၢအလုၢ်ဒိၣ်ပှ့ၤဒိၣ်ဒီးတၢ်လၢအဂ့ၤကတၢၢ်လံန့ၣ်လီၤ. နဝဲဒုးမံသူၣ်မံသးက့ၤဝဲအီၤနီၤ. ယဆိကမိၣ်ဖဲန့ၣ် ပသးယ့ၣ်ၡူးဒုး တမ့ၢ်လၢအကတဲတၢ်သ့ဒံးဘၣ်. တၢ်ကလုၢ်ဝဲန့ၣ် မ့ၢ်ဒၣ်ယွၤအကလုၢ်န့ၣ်လီၤ. န့ၣ် စံးဘျုးဒီပုၢ်ဝဲၢ်ဒိၣ်မးနီၤ, တၢ်ချံၣ်ဒိၣ်မးဒီး တတီၤညါအံၤ ကစၢၢ်ခိၣ်တၢ်ဂၢၢ်ဒီဒီနံၤ စံးဘျုးကိးမီၣ်တကိး သရၣ်သမါဒီပုၢ်ဒီဝဲၢ် ဖိဒိၣ်ကၢ်လံၤလၢကွၢ်ထွဲယၤလၢ YouTube channel သ့ၣ်တဖၣ်, မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ အတၢ်အိၣ်ဆူၣ်အိၣ်ချ့ အတၢ်မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါ ကလီၤဘၣ်လၢသု ဒီးဟံၣ်ဖိဃီဖိလိၤကိးဂၤဒဲး, အဝဲန့ၣ်မ့ၢ်ယတၢ်ဆၢဂ့ၤဒီပုၢ်ဝဲၢ်, တကးဒံးဘၣ် တၢ်လၢသုမုၢ်လၢ်တီပာ်သ့ၣ်တဖၣ် ခရံာ်အတၢ်ဟဲအိၣ်ဖျဲၣ်ထီၣ်ဒီးနံၣ်ထီၣ်သီတၢ်သူၣ်ခုသးခုန့ၣ် သုကဆှၢသုတုၤလၢဖီတၢၣ် တုၤလၢသုဒိးန့ၢ်တၢ်မၤနၢၤတစုန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.